ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တၢ်ကစီၣ်လၢယအဲၣ်ဒိးဒုးလီၣ်ဖျါတခါအံၤန့ၣ် အိၣ်ထီၣ်လၢကီၢ်ကၠီၣ်တဲၣ်တၢ်လီၢ်လၢအမ့ၢ်ဝဲဒၣ် စူၣ်ငါကိလိ ဖဲမဟါဆၢကၢၣ် ဖဲလၢတၢ်ဆၢကတီၢ် 6 နၣ်ရံၣ်ဘျဲၣ်ဘျဲၣ်ခါ ဒီးလၢမုၢ်ဟါလီၤ, ဝံၤဘျီန့ၣ်န့ၣ် ပှၤအိၣ်ဝဲဒၣ်ဂၤဃိးဂၤ, ပှၤဃိးဂၤန့ၣ် ကူကၤလၢအသူ ဒီးမၤဘၢဝဲဒၣ်မဲာ်သၣ်သ့ၣ်တဖၣ် လဲၤနုာ်လီၤလၢ shopping mall ပူၤ လၢအမံၤဟူသၣ်ဖျါလၢကီၢ်ကၠီၣ်တဲၣ်မ့ၢ်ဒၣ် Big C, လဲၤနုာ်လီၤဒီးလဲၤတမျၢ်ဝဲဒၣ်, လဲၤတမျၢ်ဆဲးလၢပှၤဆဲးဒၣ်ထူန့ၣ်လီၤ. လဲၤနုာ်လီၤတမျၢ်ထူန့ၣ် လၢစ့ကၠီၣ်တဲၣ်န့ၣ် လီၤဘၣ်လၢ 24 ကကွဲၢ်ညါ, န့ၢ်ဘၣ်ထူန့ၣ် အဘၣ် 400 လၢတၢ်ဒုးလီၣ်ဖျါတၢ်ကစီၣ်န့ၣ်, လၢစ့ကၠီၣ်တဲၣ်န့ၣ် နမိၢ်တဘၣ်န့ၣ်ခဲကတုၤလၢ 600,000 ဃၣ်ဃၣ်ညါမ့ၢ်နီၤ, လီၤတဲာ်လၢစ့ကၠီၣ်တဲၣ်န့ၣ် တုၤလၢ 24 ကကွဲၢ် 24 million ဘၣ်ထဲ, အဃိန့ၣ်ခဲန့ၣ်န့ၣ် အဝဲဒၣ်လဲၤတမျၢ်ဝံၤလီၤန့ၣ် ခးဘၣ်ဒိဝဲဒၣ် security, ခးဘၣ်ဒိဝဲဒၣ် ပှၤလၢအခီတၢ်လၢ shopping mall ပူၤန့ၣ် ခးဘၣ်ဒိဝဲတဂၤ, ဝံၤဘျီန့ၣ် စံၣ်ဖျိခဲလၢာ်လီၤ. တချုးလၢ ပလံးမ့ၢ်ဂ့ၤ သုးမ့ၢ်ဂ့ၤ ကဟဲတုၤန့ၣ်န့ၣ် ပှၤသ့ၣ်တဖၣ်န့ၣ် စံၣ်ဖျိခဲလၢာ်လံ. အဃိန့ၣ်ခဲန့ၣ် ပလံးဟးဃုသ့ၣ်ညါဝဲဒၣ်, ကွၢ်က့ၤဒၣ် လၢတၢ်ဂီၤပူၤန့ၣ်လီၤ. လၢ CCTV ပူၤ တၢ်ဂီၤလၢ shopping mall ပူၤန့ၣ် ထံၣ်ဝဲခဲလၢာ်ကဆှဲလၢ camera သ့ၣ်တဖၣ်န့ၣ်, အဃိန့ၣ် ယအဲၣ်ဒိးဒုးလီၣ်ဖျါတၢ်ကစီၣ်ဒ်န့ၣ်လီၤ. အံၤမ့ၢ်တၢ်တမျၢ်လၢ အဒိၣ်ကတၢၢ်တဘျီလၢကီၢ်ကၠီၣ်တဲၣ်ဒုးလီၣ်ဖျါထီၣ်ဝဲဒၣ်န့ၣ်လီၤ. တၢ်ဘျုးကိးဂၤဒဲး.